ကဲ အဝဲ အိၣ်မုာ်ဆိးပၢၤနီၤ သမူသကိး, အဝဲ တဂီၤညါ တနံၤညါကဲဝဲဒၣ်လၢ အဝဲ ယိၤကၠိမး, ယိၤကၠိန့ၣ် အဝဲဒၣ် ကၠိပျၢ်မူသးဖှံ, အဃိန့ၣ် ကဲဝဲဒၣ် ယသကိးမုၣ်တဂၤဆှၢလီၤယၤဖိမး, အဝဲအဲၣ်ဒိးမၢဝဲဒၣ်လၢ ဟ့ၣ်န့ၢ်အီၤအဝဲ ယဖိမုၣ်နီၤ, ယဖိမုၣ်တဂၤလၢယဖိဒိၣ်ခွါတဂၤ, အဃိန့ၣ် အကဲဝဲဒၣ် ယဖိဒိၣ်မုၣ်တဂၤ ကဲအိၣ်ခံဂၤမး, အထီၣ်ယိၤကၠိ အစံၣ်လီၤကၠိမး, အဃိန့ၣ် ပကလဲၤ surprise န့ၢ်အီၤမးနီၤ, ကိးကွၢ်ယၤ, ကဲ let's go လဲၤ, မူကပိာ်လိၤ, မူကပိာ်လိၤသီမး, ဆၢလၢပှၤမူစ့ဟဲလံ, မူကပိာ်လိၤသီမး, ဟဲလံလံ, နဘၣ်, ကဲ နဖျ့ဂၤ, ဖျ့, OK နီၤ, အဝဲ ပကိးဃီညါလံနီၤ, ကဟ့ၣ်လီၤဝဲဒၣ်နီၤ, အဝဲ ပကမၤ surprise သုသ့ၣ်မး, လဲၤလဲၤလံ, ဖိမုၣ်နီၤ, လဲၤအံၤ, မူကပိာ်လိၤဟဲလံ, လဲၤ, မုၢ်ကျဲ, ဟဲကီးလံ, ပှၤနီၢ်ဆံးမး ယကလဲၤဟ့ၣ်လီၤလံ ကစၢ်လီၤ, အဟဲဘၣ်ဆိ, လဲၤ, ဟဲကီးလံ, လဲၤအံၤ, ဆၢထၢၣ်ဒ်အံၤ, မုၢ်ဂၤဟဲဟ့ၣ်နီၤနီၤ, ကွၢ်ဃီလံ, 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 တဲဒ် ขอบคุณครับ ขอบคุณครับ ယၤဒ် ขอบคุณครับ မၤလၢက့ဒီး, OK, ကဲလဲၣ် မူကပိာ်လိၤ, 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 စ့အီၤလံ, အံၤ, အံၤ, မၤ, ဟဲ, OK ဆၢထၢၣ်, နလိၤ, လိၤခု, ပှၤလဲၣ်, OK, ขอบคุณครับ ขอบคุณครับ ขอบคุณครับ, OK, ကဲဝဲ, အနီၢ်ဆံးမး ဝဲတယၤတဘၣ်ဒၣ် အဝဲအိၣ်ဝဲဒၣ်, ခါခါအီၤဒီးကဲဝဲဒၣ်, မိၢ်ကၠိမးနီၤ ပမ့ၢ်တဲ, အဃိန့ၣ်, စံးဘျုးပသကိးမုၣ်ဖးဒိၣ်လီၤ, အဝဲမ့ၢ်လၢသူၣ်အိၣ်သးအိၣ်မၤစၢၤဝဲဒၣ် အဝဲ, ယဖိဒိၣ်မုၣ်ဒီး, ယဖိမုၣ်နီၤ, အဃိန့ၣ်, အဝဲ, လၢ, ခၢၣ်စးတဂၤအဂီၢ်န့ၣ် စံးဘျုးနသုဒိၣ်မး, မ်အဝဲတၢ်အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, လၢဟံၣ်ဖိဃီဖိကိးဂၤဒဲးနီၤ, တၢ်ဘျုး.